ကဲ, ဂီၤနံၤဟါ နၤလၢအဂ့ၤကဒီးကိးဂၤဒဲး ယပှၤကလုာ်နီၤ, ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါအ့ဖြ့ၣ်ထီၣ်ကဒီး 22 သီ 4 လါ 2026 နီၤ. တနံၤအံၤ ယအိၣ်ဒီးတၢ်ကစီၣ်ဖိတယုၢ်နီၤ, ယကဟဲတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိတယုၢ်နီၤ. တၢ်ကစီၣ်ဖိလၢအမ့ၢ်ဝဲနီၤ, KNLA ဒီး KTLA နီၤ, တၢ်သဘံၣ်သဘုၣ်ကဲထီၣ်သးနီၤ, တနံၤညါအံၤ ပသ့ၣ်ညါဘၣ်လၢနီၤ, သုးခိၣ်အဲၣ်ခွံနီၤ အပှၤခိးခးဝဲ KNLA သုးရ့ၣ် 12 အပှၤအဃိန့ၣ် သံဝဲလွံၢ်ဂၤ, ဒီးပၣ်ဃုာ်ဒီးဖိသၣ်ဖိတဂၤအဂ့ၢ်နီၤ, တၢ်သ့ၣ်ညါဘၣ်အီၤန့ၣ်လီၤနီၤ. ကဲနီၤ, တဘျီညါအံၤဒုး သုးခိၣ်အဲၣ်ခွံ က့ၤမၤကၣ်ကဒါလံနီၤ, ယၤကၣ်ကဒါလံ. ကဲ ဒီပုၢ်ဒီဝဲၢ်တံၤဖိသကိးဖိ, ယကလဲၤဒီးပာ်ဖျါတဲဒုးသ့ၣ်ညါက့ၤသုလၢတၢ်ကစီၣ်ဖိတယုၢ်အဂ့ၢ်န့ၣ်လီၤနီၤ. ဒီးတၢ်ကစီၣ်ထံၣ်ဝဲနီၤ, ပသ့ၣ်ညါဘၣ်လၢဖဲတဂီၤအံၤနီၤ, ဖဲလါအ့ဖြ့ၣ်ထီၣ် 22 သီတဂီၤအံၤနီၤ, ဖဲကဘၣ်ဖဲ 5 နၣ်ရံၣ်ဃၣ်ဃၣ်နီၤ, KNU ဘျံးတဝဲၢ်ကီၢ်ရ့ၣ် သုးက့လွံၢ်နီၤ, ကစၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤ, ကီၢ်သူလ့ၤသုးမုၢ်ဒိၣ် KTLA သုးခိၣ်အဲၣ်ခွံအပှၤ ခိးခးဝဲဒၣ်အဃိန့ၣ်နီၤ, ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 12 အပှၤသံဝဲဒၣ်လွံၢ်ဂၤ ဒီးကမျၢၢ်ဖိ သံပၣ်ဃုာ်ဝဲစ့ၢ်ကီးတဂၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤနီၤ. ဒီးကမျၢၢ်ဖိတဂၤန့ၣ် အသးနံၣ်အမ့ၢ်ဒၣ်ပိာ်ခွါဖိ အသးနံၣ်ကအိၣ်ဒၣ်ဖဲ အနံၣ် 10, 11 နံၣ် ဖဲန့ၣ်ခိၣ်ဃၢၤဃၣ်န့ၣ်လီၤနီၤ. ဖဲတနံၤအံၤ လါအ့ဖြ့ၣ် 22 သီ ဂီၤခီ 5 နၣ်ရံၣ်အဆၢကတီၢ်ဃၣ်ဃၣ်န့ၣ်နီၤ, လၢပီၣ်ကျိဟီၣ်ကဝီၤ KNLA သုးရ့ၣ် 12 ဟီၣ်ကဝီၤပူၤန့ၣ် KTLA အပှၤ ခိးခးဝဲအဃိန့ၣ်နီၤ, တၢ်သံတၢ်ပှၢ်ဘၣ်ဟဲအိၣ်ထီၣ်ဝဲဒ်အံၤလီၤအဂ့ၢ်န့ၣ် ဟီၣ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤနီၤ. ပှၤလၢဘူးဒီးတၢ်ပၢၢ်ဆၢကရူၢ်တဂၤစံးဝဲလၢနီၤ, တၢ်ကဲထီၣ်သးန့ၣ် ကဘၣ်ဖဲနီၤ တဂီၤအံၤ 5 နၣ်ရံၣ်ခိၣ်ဃၢၤဆၢကတီၢ်န့ၣ်လီၤနီၤ. သုးခိၣ်အဲၣ်ခွံ ကိးကိးလးဖိအပှၤ ခိးခးဝဲလီၤနီၤ. ပသ့ၣ် တၢ်သ့ၣ်ညါဘၣ်လၢဝဲ KNLA တကပၤဟီဒုး သံဝဲလွံၢ်ဂၤဒီး ပှၤကမျၢၢ်ဖိ နာ်သက့သံဝဲဒၣ်တဂၤအဂ့ၢ်န့ၣ်နီၤ, ဝဲပှၤဘၣ်မူဘၣ်ဒါလီၢ်ကဝီၤဖိဖဲန့ၣ်တဖၣ်စံးဝဲဒၣ်န့ၣ်လီၤနီၤ. ဖိသၣ်အံၤနီၤ ကအိၣ်ဒၣ်ထဲ 11 နံၣ်ခိၣ်ဃၢၤဒီး မ့ၢ်ဝဲဖိသၣ်ပိာ်ခွါအဂ့ၢ်န့ၣ်နီၤ အဝဲစံးဝဲဒၣ်န့ၣ်လီၤနီၤ. လီၢ်ကဝီၤတၢ်လီၢ်လၢအကဲထီၣ်သးခဲအံၤန့ၣ်နီၤ, မ့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 12 ဟီၣ်ကဝီၤတၢ်လီၢ်အသိး တၢ်လီၢ်အံၤ KTLA သုးခိၣ်အဲၣ်ခွံကရူၢ်အိၣ်ဆီလီၤ ဟူးဂဲၤဝဲတၢ်လီၢ်သ့ၣ်တဖၣ်အဂ့ၢ်န့ၣ် လီၢ်ကဝီၤကမျၢၢ်ဒီးပှၤဘၣ်မူဘၣ်ဒါတဖၣ် စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တချုးတၢ်ကဲထီၣ်အသးဒ်အံၤဘၣ်နီၤ, အဘူးကတၢၢ်ဖဲအပူၤကွံာ်လါမး 14 သီနံၤစ့ၢ်ကီး လၢကစၢၢ်ဒိၣ်ကီၢ်ဆၣ်အပူၤ ဟီၣ်ကဝီၤတၢ်ပၢၢ်ဆၢကရူၢ်နီၤ, ပထူအပှၤတဖၣ် ဖဲအဝဲသ့ၣ်အိၣ်ဟဲက့ၤလီၤလၢ မိၢ်ဒီသုးကလၢၤဒုးယၤ ရဲၣ်ကျဲၤအခါနီၤ, ခီဖျိလၢ KTLA အပှၤခိးခးဝဲဖဲ သမံၤပိၢ်သီသဝီဒီး ကနဲဃီၤသဝီဘၢၣ်စၢၤအဃိန့ၣ် သံဝဲဃုဂၤဒီးဘၣ်ဒိဘၣ်ထံးဝဲ အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. တကးဘၣ်တလါဃီဖဲလါမးစး 4 သီဒီး 6 သီအနံၤစ့ၢ်ကီး ဟီၣ်ကဝီၤဖဲန့ၣ်အပူၤ ခီဖျိလၢ KTLA သုးခိၣ်အဲၣ်ခွံအပှၤခိးခးဝဲအဃိ KNLA သုးရ့ၣ် 12 အပှၤသံခံဂၤဒီး ဘၣ်ဒိဘၣ်ထံးဝဲယဲၢ်ဂၤကဲထီၣ်ဒံးဝဲဒၣ်န့ၣ်လီၤနီၤ. ဘျံးတဝဲၢ်ကီၢ်ရ့ၣ် ကစၢၢ်ဒိၣ်ကီၢ်ဆၣ်ဒီးတနီသရံးကီၢ်ဆၣ်လၢ ကီၢ်သူလ့ၤသုးမုၢ်ဒိၣ် KTLA ကရူၢ်လၢအဘၣ်တၢ်တီခိၣ်ရိၣ်မဲ အီၤလၢသုးခိၣ်အဲၣ်ခွံ ကိးကိးလးဖိ အပှၤဟူးဂဲၤဝဲအလီၢ်အံၤ တၢ်ခးလိာ်သးကဲထီၣ်ဝဲဒၣ်ဒီးဟီၣ်ကဝီၤ KNLA အဘၢၣ်စၢၤအိၣ်ဝဲဒၣ်တလီၢ်လီၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိနီၤ, KTLA ဒီး KNLA နီၤ လၢပပှၤဖီၣ်စုကဝဲၤခံဖုဘၢၣ်စၢၤဒုးနီၤ တၢ်သဘံၣ်သဘုၣ်ကဲထီၣ်ဝဲဒၣ်တလီၢ်လီၢ်လီၤနီၤ. ဒီးပထံၣ်ဘၣ်ဖဲမဟါတဟါစ့ၢ်ကီး သုးရ့ၣ် 12 ပှၤလဲၤထီၣ်ခးဝဲဒၣ် ကီၢ်သူလ့ၤသုးမုၢ်ဒိၣ် KTLA ဆၣ်ကဆီနီၤ သုးဝဲၤလီၢ်ခိၣ်သ့ၣ်တၢ်လီၢ်နီၤ ဒီးထီၣ်ခးဝဲ ဒီး တၢ်ဘၣ်ဒိဘၣ်ထံးအိၣ်တဆဲးတမှဲၤဒီး သ့ၣ်ညါဘၣ်လၢသုးခိၣ်အဲၣ်ခွံတပၤန့ၣ်နီၤ ဘၣ်ပျဲက့ၤဝဲဒၣ် ဒီးဘၣ်စံၣ်ဝဲဒၣ်ဒီး တနံၤညါအံၤ ပသ့ၣ်ညါဘၣ်လၢ သုးခိၣ်အဲၣ်ခွံအပှၤနီၤ ခိးခးကဒါက့ၤဝဲ KNLA သုးရ့ၣ် 12 ပှၤအဃိန့ၣ်နီၤ သံဝဲဒၣ်လွံၢ်ဂၤအဂ့ၢ်န့ၣ်နီၤ ပှၤဘၣ်မူဘၣ်ဒါတဖၣ်နီၤ စံးဝဲဒၣ်န့ၣ်လီၤနီၤ. ပှၤတဘျီညါအံၤဒုး သုးခိၣ်အဲၣ်ခွံဒီးအပှၤဒုး က့ၤယါကၣ်ဝဲလံနီၤ. ဖဲမဟါထါအပူၤကွံာ်နီၤ သုးရ့ၣ် 12 ထီၣ်ခးတၢ်လီၢ်အဃိန့ၣ် ဖဲတနံၤဒုး ပသ့ၣ်ညါဘၣ်လၢနီၤ သုးခိၣ်အဲၣ်ခွံဒီးအပှၤသ့ၣ်တဖၣ် ခိးခးကဒါက့ၤဝဲ KNLA အပှၤသုးရ့ၣ်ခံလၢကျဲအဃိသတးန့ၣ် ဘျးဝဲဒၣ်လွံၢ်ဂၤနီၤ. ဖဲန့ၣ်အကျါသံဃုာ်ဝဲဒၣ်ကမျၢၢ်ဖိတဂၤနီၤ. ဒီးမ့ၢ်တၢ်လၢအဘၣ်ပသူၣ်ပသးတမုာ်က့ဘၣ်နီၤ ဘၣ်သံဃုာ်ဝဲဒီးကမျၢၢ်ဖိဒ်အံၤ ဒ်လဲၣ်ဒ်လဲၣ်ဂ့ၤနီၤ အဝဲ ပဆၢမုၢ်လၢ်လၢပပှၤကလုာ်ဒ်သိးသိးလီၤနီၤ ဖီၣ်စုကဝဲၤ ဒ်လဲၣ်ဒ်လဲၣ်ဂ့ၤဒီး ခိၣ်နၢ်လၢအဒိၣ်ထီၣ်ပှၤဘၣ်မူဘၣ်ဒါသ့ၣ်တဖၣ်နီၤ ပဆၢလၢနီၤ တဂၤတဂၤကအိၣ်ဒီးတၢ်ဆီၣ်လီၤသးနီၤ ကဘှါစဲလီၤက့ၤလၢ ကျဲလၢအဂ့ၤလၢ အဂ့ၤကတၢၢ်တဘိနီၤ လၢတၢ်အဲၣ်တၢ်ကွံအပူၤ တဂၤဒီးတဂၤကအိၣ်ဒီးတၢ်ဆီၣ်လီၤသးတၢ်နၢ်ပၢၢ်ဒီး မ်ကဘှါစဲလီၤက့ၤဝဲလၢ တၢ်အဲၣ်တၢ်ကွံအပူၤဒီးလၢကျဲလၢအဂ့ၤကတၢၢ်တဘိန့ၣ် ပမုၢ်လၢ်ဝဲဒၣ်ဒ်န့ၣ်လီၤနီၤ. ကဲနီၤ တၢ်ကစီၣ်ဖိဒုး ပကပာ်ပတုာ်ဒၣ်ထဲလီၤနီၤ. ဒီပုၢ်ဒီဝဲၢ်ထံဖိသကိးဖိ လီၤကတဲာ်ကမူးကမၣ်မ့ၢ်အိၣ်တခီ ဃ့ဝံသးစူၤ ဒီပုၢ်ဒီဝဲၢ်ထံဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤနီၤ. တၢ်ဘျုး.